ဖၣ်ဖျါထီၣ်လံာ်စီဆှံသၢတီၤ ဒ်သရၣ်မုၣ်လၢခ့ၣ်တၢ်ကစီၣ်ဃုထၢပာ်ဝဲအသိး, တၢတတီၤဖျါဖဲယိၤဟၣ်အဆၢဒိၣ် 15 အဆၢဖိ 5, ယအိၣ်ဒၣ်အံၤ ယမ့ၢ်စပံးမုၢ်, သုဝဲသ့ၣ်အံၤ သုမ့ၢ်အဒ့ဖိလီၤ. ပှၤလၢအအိၣ်လၢယပူၤ, ဒီးယအိၣ်လၢအပူၤန့ၣ် သးထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး, သုမၤတၢ်တသ့ဘၣ်နီတမံၤဘၣ်. ခံတီၤတတီၤဖျါဖဲ 1 ယိၤဟၣ်အဆၢဒိၣ် 2 အဆၢဖိ 15 ဒီး 16, အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး, ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်. အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ, ပဖံးပညၣ်အသးကွံတၢ်, ဒီးပမဲာ်အတၢ်သးကွံ, ဒီးအအံၤတဃၣ်အသးကဖၢလၢန့ၣ်, တဘၣ်ဃးဘၣ်ဒီးပၢ်ဘၣ်, မ့ၢ်အဘၣ်ဃးဒီးဟီၣ်ခိၣ်လီၤ. သၢတီၤတတီၤဖျါဖဲတၢ်ကတိၤဒိအဆၢဒိၣ် 3 အဆၢဖိ 5, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. အဆိစံးဘျုးဘၣ်ကစၢ်ယွၤအဘျုးဖးဒိၣ်နီၢ်မး, လၢမုၢ်ဟါနၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢပမၤလိ တနီၤမၤလိတ့ၢ်တၢ်, ဒီးတနီၤဒုးမၤလိတၢ်အဖၢမုၢ်သ့ၣ်တဖၣ်လၢ MACS သ့ၣ်တဖၣ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကဟံးန့ၢ်ဘၣ်တၢ်ဆၢကတီၢ်, ဒီးယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယကဟ့ၣ်ခီဟ့ၣ်နီၤဘၣ်ကစၢ်ကလုၢ်ကထါအဃိဒီး စံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ညီနုၢ်န့ၣ် ဖဲကျဲးစၢးကရၢတၢ်ကွၢ်ကဒါက့ၤဝံၤဒီးလၢခံတနွံန့ၣ်ဘၣ်နီၤ, ခိၣ်နၢ်သီသ့ၣ်တဖၣ်ညီနုၢ်ဟံးန့ၢ်တၢ်ဆၢကတီၢ်, ဘၣ်ဆၣ်တနံၤညါအံၤန့ၣ် ပဝဲပဒီပုၢ်ဝဲၢ်တဖုအံၤ ပဒိးန့ၢ်ဘၣ် တၢ်ဆၢကတီၢ်လီၤလီၤဆီဆီအဃိဒီး ပစံးဘျုးက့ၤ ကျဲးစၢးကရၢလၢဟ့ၣ်ပှၤတၢ်ဆၢကတီၢ်န့ၣ်လီၤ. ဒီးဖဲယသ့ၣ်ညါလၢ ယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ ဒီးယဆိကမိၣ်ဒီးထုကဖၣ် မ့ၢ်ယကတဲဘၣ်တၢ်မနုၤအဂ့ၢ်လဲၣ်န့ၣ်ဒီး, တၢ်ဖးဖိတခါလၢယဖးတ့ၢ်ဘၣ်လၢ Daily Bread ဖိ, အဝဲန့ၣ်သ့ၣ်ဒုးသ့ၣ်နီၣ်ထီၣ်က့ၤယၤ, အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်လၢဘၣ်ဃးဒီးတၢ်ဟ့ၣ်လီၤပသးလၢယွၤန့ၣ်လီၤ. ဖိမုၣ်ကထါသးဝံၣ်ဖိ ပသးဝံၣ်တၢ်မ့ၢ်ဝဲဒၣ် ခဲလၢာ်ဟ့ၣ်ယဲလံ မ့ၢ်ဝဲဒၣ် I surrender all ဒီးတၢ်သးဝံၣ်ဖိတယုၢ်အံၤန့ၣ် ဘၣ်တၢ်ကွဲးအီၤလၢ Judson Van Deventer န့ၣ်လီၤ. ပဖးဘၣ်အဂ့ၢ်လၢ Judson Van Deventer အဝဲဒၣ်မ့ၢ်ဝဲဒၣ် ပှၤလၢအဟဲဒိၣ်ထီၣ်လၢ ပှၤထူစံာ်ဖိအဟံၣ်န့ၣ်လီၤ. ဒီးအဝဲဒၣ်စးထီၣ်လၢအနီၢ်ဆံးဆံးန့ၣ် အဝဲဒၣ်သူၣ်စဲသးစဲဝဲဒၣ်လၢ တၢ်တ့တၢ်ဂီၤဖိသ့ၣ်တဖၣ် ပန်းချီ ဘၣ်နီၤ, အဝဲဒၣ်အသူၣ်စဲသးစဲဝဲ, ဒီးအဝဲဒၣ်မၤလိဝဲ, ဒီးကဲထီၣ်စ့ၢ်ကီး သရၣ်သိၣ်လိတၢ်တဂၤ ဒ်သိးပှၤကသ့တ့တၢ်ဂီၤဖိသ့ၣ်တဖၣ်န့ၣ်လီၤ. ဒီးအဝဲဒၣ်မ့ၢ်စ့ၢ်ကီး ပှၤတဂၤလၢအမၤသကိးတၢ်လၢတၢ်အိၣ်ဖှိၣ်အပူၤ ဟ့ၣ်ဆၢဟ့ၣ်ကတီၢ်အသိးန့ၣ် ပှၤထံၣ်ဘၣ်အီၤဒီးပှၤဘၣ်သူၣ်ဘၣ်သးအီၤ, ဒီးအသကိးအိၣ်ဝဲတနီၤလၢအဝဲဒၣ် ဒုးသဆၣ်ထီၣ်အဝဲဒၣ်အခံ လၢ ဒီးတဲဝဲဒၣ် လၢအဝဲဒၣ်ကမၤဝဲဒၣ်တၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဘၣ်ဆၣ် အဝဲန့ၣ်ဆိကမိၣ်ဝဲ မ့ၢ်ဒ်အမ့ၢ်ပှၤလၢအအဲၣ်တၢ်တ့တၢ်ဂီၤတခါအံၤဒီး အဝဲဒၣ်စူးကွံာ်ဝဲဒၣ် အတၢ်ဖံးတၢ်မၤန့ၣ် စူးကွံာ်ဝဲဒၣ်တကဲဘၣ်. ဘၣ်ဆၣ်လၢအတကပၤအီၤန့ၣ် အဝဲသ့ၣ်ညါဝဲဒၣ်လၢ တၢ်တဲအီၤလၢတၢ်ကမၤကစၢ်အတၢ်မၤန့ၣ် တမ့ၢ်ဘၣ်ထဲအသကိးသ့ၣ်တဖၣ်အတၢ်တဲအီၤဘၣ်. မ့မ့ၢ်တခီန့ၣ် အဝဲဒၣ်နၢ်ပၢၢ်ဝဲဒၣ်လၢမ့ၢ်ဝဲဒၣ် ကစၢ်ယွၤအတၢ်ကိးန့ၣ်လီၤ. ဒီးအဝဲဒၣ်ဆိကမိၣ်ဆိကမိၣ်ဝဲဒီး ယံာ်ဝဲဒၣ် 5 နံၣ်အလီၢ်ခံန့ၣ် အဝဲဒၣ်ပာ်လီၤအသးလၢကမၤကစၢ်ယွၤအတၢ်မၤ, ဒီးပထံၣ်ဘၣ်လၢအဝဲဒၣ်ကဲထီၣ်ဝဲဒၣ်ပှၤစိာ်တၢ်သးခုကစီၣ်တဂၤ, ဒီးအဝဲဒၣ်အကတီၢ်ဖဲန့ၣ်န့ၣ် အဝဲကွဲးထုးထီၣ်ဝဲဒၣ်တၢ်သးဝံၣ်ဖိအဝဲအံၤ လၢအမ့ၢ်ဝဲဒၣ်လၢ I surrender all န့ၣ်လီၤ. တၢ်လၢအဝဲဒၣ်အဲၣ်ဝဲ, တၢ်လၢအတၢ်သူၣ်စဲသးစဲသ့ၣ်တဖၣ်န့ၣ် အဝဲဒၣ်ခဲလၢာ် ပာ်လီၤဝဲဒၣ်လၢကစၢ်ယွၤခီၣ်ထံးမဲာ်ညါ ဒီးဟ့ၣ်လီၤဝဲဒၣ်အသးလၢကစၢ်အဂီၢ်န့ၣ်လီၤ. ဒီးပထံၣ်ဘၣ်လၢလၢခံက့န့ၣ် အဝဲကဲထီၣ်ဝဲဒၣ် ပှၤသိၣ်လိတၢ်လၢဘၣ်ဃးဒီးထူဂ့ၢ်ယွၤကျဲတကပၤစ့ၢ်ကီး, ဒီးလၢအပျဲၢ်အဘီၣ်အကျါန့ၣ် ပအိၣ်ဒီးသရၣ်ဖးဒိၣ် Billy Graham လၢအကဲထီၣ်ဝဲဒၣ်ပှၤစိာ်တၢ်သးခုကစီၣ်အဒိၣ်, ဒီး Billy Graham လၢအဝဲဒၣ်အတၢ်တဲပူၤ အတၢ်ကွဲးပူၤတခါန့ၣ် အဝဲဒၣ်တဲဝဲဒၣ်လၢ တၢ်သးဝံၣ်ဖိလၢအမ့ၢ် I surrender all အံၤန့ၣ် မ့ၢ်တၢ်လၢအဆီၣ်ထွဲအဝဲဒၣ် လၢအဝဲဒၣ်ကကဲထီၣ်ဝဲဒၣ် ပှၤစိာ်တၢ်သးခုကစီၣ်တဂၤန့ၣ်လီၤ. အဃိသတးန့ၣ်ဒီး တမ့ၢ်ထဲလၢပဝဲပှၤမၤလိတၢ်လၢ MACS ဖိဘၣ်, ပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ် တနံၤညါအံၤလၢတၢ်အိၣ်ဖှိၣ်အပူၤ, ဒီးလၢခရံာ်အဘီအမုၢ်တၢ်ဒိၣ်ထီၣ်လဲၤထီၣ်အပူၤန့ၣ် ပမ့ၢ်ပှၤဖံးသကိးမၤသကိးတၢ်အသိးန့ၣ် တဟါညါအံၤပအဲၣ်ဒိးဆိကမိၣ်တၢ်ဂ့ၢ်ဖိလၢအဘၣ်ဃးဒီး ယဟ့ၣ်ခဲလၢာ်လံနီၤ, I surrender all နီၤ. ဒ်သိးပကမ့ၢ်ပှၤလၢအဟ့ၣ်တၢ်ခဲလၢာ်အီၤန့ၣ် ပအဲၣ်ဒိးမၤလိသကိးခီၣ်ကါဖိသၢကါ, တၢ်ဂ့ၢ်အိၣ်အါမံၤအကျါန့ၣ် ပအဲၣ်ဒိးမၤလိသကိး ခီၣ်ကါသၢကါ လၢပကမ့ၢ်ပှၤလၢပဟ့ၣ်လီၤပသးလၢာ်လၢာ်ဆ့ဆ့ လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်န့ၣ်လီၤ. ကမ့ၢ်ဝဲဒၣ် steps towards a surrendered life, steps towards a surrendered life, ခီၣ်ကါလၢ ခီၣ်ကါဆူတၢ်ဟ့ၣ်လီၤပသးလၢကစၢ်အဂီၢ်လၢာ်လၢာ်ဆ့ဆ့န့ၣ်လီၤ. ခီၣ်ကါအဆိကတၢၢ်တဂၤ ပကဟ့ၣ်လီၤပသးလၢ ကစၢ်ယွၤအတၢ်ဖံးတၢ်မၤအပူၤအဂီၢ်လီၤ. ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် ခီၣ်ကါအဆိကတၢၢ်တကါ လၢပကြၢးကါန့ၣ်မ့ၢ်ဝဲဒၣ် တၢ်တူၢ်လိာ်သ့ၣ်ညါက့ၤလၢ ပမ့ၢ်ပှၤဂံၢ်စၢ်ဘါစၢ်န့ၣ်လီၤ. တၢ်တူၢ်လိာ်သ့ၣ်ညါလၢ ပမ့ၢ်ပှၤဂံၢ်စၢ်ဘါစၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် acknowledge your powerlessness, ပကဘၣ်သ့ၣ်ညါလၢ ပဝဲသ့ၣ်တဖၣ်န့ၣ် ပမ့ၢ်ပှၤဂံၢ်စၢ်ဘါစၢ်န့ၣ်လီၤ. ပမ့ၢ်ကွၢ်တၢ်ကတိၤဖိ surrender အဝဲန့ၣ် ပထံၣ်ဘၣ်လၢအါတက့ၢ်န့ၣ် ပှၤသူဝဲဒၣ်လၢ တၢ်ဒုးတၢ်ယၤအပူၤနီၤ. တုၤမ့ၢ်ပတဲတၢ်ကတိၤ surrender န့ၣ် အဝဲန့ၣ်အခီပညီအိၣ်ဝဲဒၣ်လၢ ပပာ်လီၤပစုကဝဲၤ, ပခီၣ်ဆူပသး, ပဟ့ၣ်လီၤတၢ်ခဲလၢာ်လီၤ. ပမ့ၢ်ကွၢ်အဒိလၢတၢ်ဒုးသုးန့ၣ် ပအိၣ်ဒီးပှၤခံကပၤလၢအဒုးသုးလိာ်အသး, ဒီးတကပၤလၢအဆိကမိၣ်ဝဲဒၣ်လၢ တၢ်ဒုးတခါအံၤန့ၣ် ယမၤတဝါလၢဧိၤ, ယကရှုံးလီၤ, ယမ့ၢ်ဒုးတၢ်တုၤအကတၢၢ်န့ၣ်ဒုး ယကဘၣ်တၢ်မၤဟးဂီၤယၤလီၤ. ဒီးပှၤတဖုအံၤမ့ၢ်အိၣ်ဒီးတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီ လၢအကဘၣ်တၢ်မၤဟးဂီၤသတးန့ၣ်ဒီး အဝဲဒၣ်ယူာ်ထီၣ်ဝဲဒၣ်အနီၣ်တယၢ်အဝါ, ဒီးပထံၣ်ဘၣ်လၢတၢ်ဝဲအံၤန့ၣ် မ့ၢ်တၢ်ပနီၣ်တခါ လၢအဝဲဒၣ်ခီၣ်ဆူအသးလံန့ၣ်လီၤ, ဟ့ၣ်လီၤအသးလံန့ၣ်လီၤ. ဒီးတုၤမ့ၢ်ပှၤတဂၤလၢအ surrender အဟ့ၣ်လီၤအသးတဂၤန့ၣ် အဝဲဟ့ၣ်လီၤအသးလံန့ၣ်ဒီး အဝဲဒၣ်ဘၣ်ဒိးပၢဒိးဆှၢအသးလၢ ပှၤတဖုလၢအဝဲဒၣ်ဟ့ၣ်လီၤအသးအစုပူၤ, ပှၤတဖုအံၤန့ၣ် ကဃ့အီၤတၢ်မနုၤလဲၣ်, ကတဲအီၤတၢ်မနုၤလဲၣ်, ကသိၣ်အီၤသီအီၤမနုၤလဲၣ်န့ၣ် အဝဲဒၣ်ဘၣ်တူၢ်လိာ်ဝဲဒၣ်ခဲလၢာ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးသုးအထူအသနူန့ၣ်အိၣ်ဒၣ်ဒ်န့ၣ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်အိၣ်မူန့ၣ် ပညီနုၢ်တဲဝဲဒၣ်လၢအမ့ၢ်ဝဲဒၣ် တၢ်ဒုးပျီ, ဒီးပမ့ၢ်ပှၤဒုးတၢ်ဖိခဲလၢာ်န့ၣ်လီၤ. ဒီးလၢပတၢ်ဒုးပျီလၢအမ့ၢ်ပတၢ်အိၣ်မူပူၤစ့ၢ်ကီး ပအိၣ်ဒီးပစုပကဝဲၤသ့ၣ်တဖၣ်လၢပသန့ၤပသးလၢအီၤစ့ၢ်ကီးန့ၣ်လီၤ. ပစုပကဝဲၤသ့ၣ်တဖၣ်မ့ၢ်ဝဲဒၣ် ပတၢ်ကူၣ်ဘၣ်ကူၣ်သ့ဧါ, ပတၢ်သ့ၣ်ညါနၢ်ပၢၢ်ဧါ, ပတၢ်ထူးတၢ်တီၤသ့ၣ်တဖၣ်ဧါ, ပတၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ပသန့ၤပသးလၢအီၤန့ၣ်လီၤ. ဘၣ်ဆၣ်ဒီးအလီၢ်လၢပကသ့ၣ်ညါဝဲ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် တၢ်သ့ၣ်တဖၣ်အံၤလၢ ပသန့ၤပသးလၢအီၤန့ၣ် ဆှၢပှၤဆူ တၢ်မၤနၢၤတသ့ဘၣ်, ဆှၢပှၤဆူတၢ်အုၣ်က့ၤခီၣ်က့ၤအကျဲတသ့ဘၣ်, ဆှၢပှၤဆူတၢ်မူအထူအယိာ်တသ့ဘၣ်န့ၣ်လီၤ. ဒ်န့ၣ်အသိး တဘျီဘၣ်တဘျီ ပဟ့ၣ်လီၤ ပတၢ်အိၣ်မူ ပအိၣ်မူတၢ်အိၣ်မူလၢဟီၣ်ခိၣ်အက့ၢ်အဂီၤ ဒီးပပာ်ပခိၣ်လၢ ပသုးခိၣ်န့ၣ် ပပာ်အီၤလၢမုၣ်ကီၤလံၢ်တဘျီဘၣ်တဘျီစ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်ပှဲၤဒီးဟီၣ်ခိၣ်အဃံၢ်အမူး ဒီးပအဲၣ်ဒိးတဲအီၤန့ၣ် ပတလၢတပှဲၤအိၣ် ပမ့ၢ်ဒၣ်ပှၤဂံၢ်စၢ်ဘါစၢ်န့ၣ်လီၤ. အလီၢ်အိၣ်လၢပကထံၣ်သ့ၣ်ညါက့ၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, အလီၢ်အိၣ်လၢပကထံၣ်သ့ၣ်ညါက့ၤ တၢ်လၢအိၣ်ဒီးပှၤသ့ၣ်တဖၣ်အံၤန့ၣ် ပသန့ၤသးလၢအပူၤတသ့ဘၣ်. ပမ့ၢ်ပသန့ၤပသးထဲလၢ ပစုကဝဲၤလၢဟီၣ်ခိၣ်တကပၤအံၤန့ၣ် ပကတုၤဆူတၢ်ဟးဂူာ်ဟးဂီၤလီၤ. ဒီးဆှၢပှၤဆူတၢ်မၤနၢၤတသ့ဘၣ်အဃိသတးန့ၣ်ဒီး အလီၢ်အိၣ်လၢပကထံၣ်သ့ၣ်ညါလီၤက့ၤပသး လၢပမ့ၢ်ဒၣ်ပှၤဂံၢ်စၢ်ဘါစၢ်လီၤ. လၢပဂံၢ်ပဘါန့ၣ် ပမၤတၢ်မနုၤမးတသ့ဘၣ်န့ၣ် အလီၢ်အိၣ်လၢပကဘၣ်တူၢ်လိာ်က့ၤန့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 5 န့ၣ် တဲဘၣ်ပှၤလၢ ယဲဒၣ်အံၤ ယမ့ၢ်စပံးအမုၢ်, သုဝဲသ့ၣ်အံၤ သုမ့ၢ်အဒ့အဖီလီၤ. ပှၤလၢအအိၣ်လၢယပူၤ ဒီးယအိၣ်လၢအပူၤန့ၣ် သးထီၣ်ဝဲဒၣ်အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤဒီး သုမၤတၢ်တသ့ဘၣ်နီတမံၤဘၣ်. ပကစၢ်ယ့ၣ်ၡူးခရံာ်အဝဲဒၣ်ဟ့ၣ်ဝဲဒၣ်အဒိလၢ အဝဲဒၣ်မ့ၢ်စပံးအမုၢ်န့ၣ်လီၤ. ပဝဲဒၣ်ပမ့ၢ်ဝဲဒၣ်အဒ့အဖီန့ၣ်လီၤ. တၢ်လၢသ့ၣ်မုၢ်တမုၢ်အဒ့အဖီန့ၣ် မ့ၢ်တအိၣ်စဲဘူးလၢအထူၣ်မိၢ်ပှၢ်န့ၣ် မၤတၢ်မနုၤမးတသ့ဘၣ်. ပဝဲဟီၣ်ခိၣ်ဖိသ့ၣ်တဖၣ်အံၤစ့ၢ်ကီး ပလီၤဂာ်ဒံးဒၣ် သ့ၣ်မုၢ်ဝၣ်ဘိ အဒ့ဖိဆၢဒီး အဖီဖိဆၢဒီး လၢအိၣ်မူဒၣ်အတၢ်တသ့ဘၣ်န့ၣ်လီၤ. ပမ့ၢ်ပာ်ထီၣ်ထီပသးဒီး ပမ့ၢ်ကွၢ်သန့ၤလီၤက့ၤပသးထဲလၢပတၢ်ဂ့ၤတၢ်ဝါ ပတၢ်သ့တၢ်ဘၣ်န့ၣ်ဒုး ယံာ်ထီၣ်ဒုး ပကဃ့ထီကွံာ် ဒီးတၢ်ကဖၢလီၤပှၤလၢမ့ၣ်အူပူၤန့ၣ်လီၤ. အဃိသတးဒီးအလီၢ်အိၣ်လၢ ပကအၢၣ်လီၤတူၢ်လိာ်သကိးလၢ ယမ့ၢ်ဒၣ်ပှၤဟီၣ်ခိၣ်ဖိလီၤ. ယဘၣ်တၢ်ဘှီယၤလၢဟီၣ်ခိၣ်လီၤ. ပနၢ်ဟူဘု တၢ်အုၣ်သးဖိတခါလၢအပူၤကွံာ်သရၣ်ကီၢ်မူစ့ၢ်ကီးတဲဝဲဒၣ်န့ၣ်လီၤ. လၢဟံၣ်စ့ၢ်ကီးယနၢ်ဟူပူၤ သရၣ်မၤလကံ အဝဲတဲတၢ်ယၤတဘျီတဘျီ လၢပဖုသရၣ်ဒိၣ်ဝီဒိၣ်ဘၣ် အဝဲဒၣ်ပှၤစံးပတြၢၤအီၤ ပှၤတဲဒိၣ်အီၤအခါန့ၣ် အဝဲတဲဝဲဒၣ်လၢ ဟီၣ်ခိၣ်န့ၣ်မ့ၢ်ဒၣ်ဟီၣ်ခိၣ်လီၤဒီး တၢ်အဒိဖိန့ၣ် အလီၢ်အိၣ်လၢပကသ့ၣ်ညါလီၤက့ၤ လၢပမ့ၢ်ပှၤလၢအဘၣ်တၢ်ဘိးဘှါလၢဟီၣ်ခိၣ် အခီပညီန့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ် ဒီးပမ့ၢ်သန့ၤပသးထဲလၢပတၢ်သ့တၢ်ဘၣ်န့ၣ်အဒု အဝဲအံၤန့ၣ် ပကတုၤအလၢတၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီးအလီၢ်အိၣ်လၢ ပကထံၣ်သ့ၣ်ညါလီၤက့ၤပသး, ပကဆီၣ်လီၤပသး, ဒီးပကပာ်လီၤပသးလၢကစၢ်ယွၤအဖီလာ်န့ၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 7 စံးဝဲဒၣ်လၢ မ်ဒ်န့ၣ်ဒီး ပာ်သုသးလၢယွၤအဖီလာ်တက့ၢ်. ထီဒါမုၣ်ကီၤလံၢ်တက့ၢ်, ဒီးကဃ့ၢ်ထီၣ်ကွံာ်လၢသုလီၤ. ဖိမုၣ်ကပတဲပအိၣ်လၢဟီၣ်ခိၣ်အက့ၢ်အဂီၤသ့ၣ်တဖၣ် မုၣ်ကီၤလံၢ်မ့ၢ်ပခိၣ်န့ၣ်လီၤ. ဘၣ်ဆၣ်ဒီး တုၤမ့ၢ်ပထံၣ်လီၤက့ၤပတၢ်ဂံၢ်စၢ်ဘါစၢ်, တုၤမ့ၢ်ပဆီၣ်လီၤပသးဒီး ပပာ်လီၤပသးလၢကစၢ်ယွၤအဖီလာ်န့ၣ် အဝဲအံၤန့ၣ် ကစၢ်ယွၤကလုၢ်ကထါတဲပှၤလီၤ. မုၣ်ကီၤလံၢ်ကဃ့ၢ်ထီၣ်ကွံာ်လီၤ. ဒီးအဝဲအံၤကမ့ၢ်ဝဲဒၣ်ခီၣ်ကါအဆိကတၢၢ်တကါ လၢပကအိၣ်မူတၢ်အိၣ်မူလၢ ဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့န့ၣ်လီၤ. ဒီးခီၣ်ကါခံခါတကါအံၤန့ၣ် မ့ၢ်ဝဲဒၣ် ပျဲကွံာ်တၢ်လၢအထုးဃၢနၤ, ပျဲကွံာ်တၢ်လၢအထုးဃၢနၤ, let go of the attachments. လၢပမ့ၢ်ကွၢ်လၢပတၢ်အိၣ်မူန့ၣ် တၢ်လၢကထုးဃၢပှၤသ့ၣ်တဖၣ်န့ၣ် အိၣ်အါမံၤန့ၣ်လီၤ. တဘျီဘျီန့ၣ်ကမ့ၢ် တၢ်အဲၣ်တၢ်ကွံအတၢ်ထုးဃၢပှၤ, တဘျီတဘျီကမ့ၢ်တၢ်ကူၣ်ဘၣ်ကူၣ်သ့ဧါ, ပဖိပလံၤလၢပအဲၣ်အီၤ, ဒ်န့ၣ်အသိး တၢ်စုလီၢ်ခီၣ်ခိၣ်သ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် ထုးဃၢပှၤလၢပတၢ်အိၣ်မူ ဒ်သိးပသုတဟ့ၣ်လီၤပသးလၢ ကစၢ်အဂီၢ်လၢလၢာ်ဆ့ဆ့န့ၣ်သ့ဝဲဒၣ်န့ၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီးတၢ်ကိၢ်တၢ်ဂီၤသ့ၣ်တဖၣ်, တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢအမၤယံၤဒီးပှၤလၢပကစၢ် ဒ်သိးပသုတဟ့ၣ်လီၤပသးလၢကစၢ်စုပူၤလၢလၢာ်ဆ့ဆ့စ့ၢ်ကီး အိၣ်ဝဲဒၣ်န့ၣ်လီၤ. ပဝဲတနီၤနီၤ ပအိၣ်ဒီးဟီၣ်ခိၣ်အက့ၢ်အဂီၤအါမးတုၤဒၣ်လဲာ်န့ၣ် ပသးအံၤပှဲၤထဲဟီၣ်ခိၣ်န့ၣ် ပထံၣ်ဘၣ်န့ၣ်လီၤ. ဖိမုၣ်ကပသရၣ်မုၣ်ဖးဖျါန့ၢ်ပှၤလၢလံာ် 1 ယိၤဟၣ်အဆၢဒိၣ် 2 အဆၢဖိ 15 တုၤလၢ 16 န့ၣ် တဲဝဲဒၣ်လၢ ပှၤလၢအအဲၣ်ဟီၣ်ခိၣ်, ပှၤမ့ၢ်အဲၣ်ဟီၣ်ခိၣ်တဂၤဂၤန့ၣ်ဒီး ပၢ်အတၢ်အဲၣ်တအိၣ်လၢအပူၤဧိၤဒီး အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ ပဖံးပညၣ်အသးကွံတၢ်ဒီးပမဲာ်အတၢ်သးကွံ အအံတဃၣ်အသးကဖၢလၢန့ၣ် တဘၣ်ဃးဘၣ်ဒီးပၢ်ဘၣ်, မ့ၢ်အဘၣ်ဃးဒီးဟီၣ်ခိၣ်န့ၣ်လီၤ. အဃိသတးဒီး တၢ်ဟီၣ်ခိၣ်အတၢ်အဲၣ်တၢ်ကွံသ့ၣ်တဖၣ်အံၤန့ၣ် ပမ့ၢ်ပာ်အီၤထဲလၢပသးကံၢ်ပူၤန့ၣ် အဝဲန့ၣ် ပဟ့ၣ်လီၤပသးလၢပကစၢ်လၢာ်လၢာ်ဆ့ဆ့တသ့ဒံးဘၣ်. ဘၣ်မနုၤလဲၣ်န့ၣ် အဝဲအံၤန့ၣ် တမ့ၢ်တၢ်လၢအဘၣ်ဃးလၢပပၢ်ကစၢ်ယွၤလၢပဘါအီၤတဂၤဘၣ်. အဃိသတးန့ၣ်ဒီး အလီၢ်အိၣ်လၢ ပကဘၣ်ပာ်တ့ၢ်ကွံာ်တၢ်လၢတၢ်ဒဲးဘးလၢပမၤညီအီၤသ့ၣ်တဖၣ်မ့ၢ်ဂ့ၤ, ဟီၣ်ခိၣ်အက့ၢ်အဂီၤလၢအိၣ်လၢပပူၤသ့ၣ်တဖၣ်မ့ၢ်ဂ့ၤ, လၢပပူၤ ဒ်သိးပကဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့ကသ့အဂီၢ်န့ၣ်လီၤ. ဒီးတဘျီဘၣ်တဘျီစ့ၢ်ကီး တမ့ၢ်လၢဟီၣ်ခိၣ်ဘၣ်, မ့မ့ၢ်တခီလၢ တၢ်အဲၣ်တၢ်ကွံလၢပဖိပလံၤသ့ၣ်တဖၣ်, ပကတဲယၤတၢ်အဲၣ်တၢ်ကွံလီၤနီၤ, တုၤဒၣ်လဲာ်ပဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့ တသ့လၢတၢ်အဲၣ်အဃိစ့ၢ်ကီး အိၣ်ဝဲဒၣ်န့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပထံၣ်ဘၣ် တၢ်အဒိဖိသ့ၣ်တဖၣ်လၢအကဲထီၣ်တၢ်မၤလိလၢပဂီၢ် လၢဘၣ်ဃးဒီးတၢ်လၢပဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့အပူၤန့ၣ် တၢ်ညိကွံာ်သးသ့ၣ်တဖၣ်န့ၣ်လီၤ. အဒိပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 22 န့ၣ် ပထံၣ်ဘၣ်စီၤအၤဘြၤဟၣ်အတၢ်အိၣ်မူ, အဝဲဒၣ် ကစၢ်ယွၤမၤကွၢ်အီၤ, ဒီးကစၢ်ယွၤဃ့အီၤလၢကလုၢ်ထီၣ်အဖိခွါစီၤအံၤစဲးန့ၣ်လီၤ. အဝဲဒၣ်အဖိခွါအံၤန့ၣ် ဒ်ပၢ်တဂၤအသိးန့ၣ် ကအဲၣ်ဘၣ်အဖိခွါအီၤလီၤ. ဒီးအသး မ့ၢ်ဘၣ်သ့ၣ်သ့ၣ်ကသးကညီၤဘၣ်ဖိခွါဖိအီၤလီၤ. ဒီးကပာ်လုၢ်ပာ်ပှ့ၤဘၣ်အဖိခွါတဂၤအံၤန့ၣ်လီၤ. ဘၣ်ဆၣ်ဒီး လၢတၢ်အံၤအဖီခိၣ်န့ၣ် တၢ်ဟ့ၣ်လီၤအသးလၢကစၢ်ယွၤန့ၣ် ဟဲလၢအမဲာ်ညါန့ၣ် ပထံၣ်ဘၣ်လၢစီၤအၤဘြၤဟၣ်အတၢ်အိၣ်မူန့ၣ်လီၤ. အဃိသတးဒီး အဝဲဒၣ် အိၣ်ဒီး တၢ်ဟ့ၣ်လီၤအသးလၢာ်လၢာ်ဆ့ဆ့, ဒီးဒ်ကစၢ်ယွၤမၢအီၤအသိးန့ၣ် အဝဲဒၣ်ပာ်လီၤအသးလၢကမၤဝဲဒၣ်န့ၣ်လီၤ. ဒီးပထံၣ်ဘၣ်လၢကစၢ်ယွၤကတဲာ်ကတီၤန့ၢ်တၢ်အဂ့ၤကတၢၢ်လၢအဂီၢ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ဖဲလံာ်စီဆှံအသီပူၤစ့ၢ်ကီး, ဖဲကစၢ်ယ့ၣ်ၡူးခရံာ်အဝဲဒၣ်ကိးဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, အပျဲၢ်အဘီၣ်ဒ်အမ့ၢ်စီၤပ့းတရူးဒီး စီၤအၤဒြ့ဒီး စီၤယၤကိာ်ဒီး စီၤယိၤဟၣ်ဒီးန့ၣ် မ့ၢ်ပှၤမၤညၣ်သ့ၣ်တဖၣ်, ဒီးဖဲကစၢ်ယ့ၣ်ၡူးခရံာ်ကိးအီၤန့ၣ် အဝဲသ့ၣ်တဖၣ် ပာ်တ့ၢ်ဝဲဒၣ်တၢ်ဖံးတၢ်မၤလၢအစုပူၤ, ပကတဲပြၤကနဲလီၤ ပာ်တ့ၢ်ဒၣ်ဒ်န့ၣ်လီၤ. ဒီးလဲၤပိာ်တၢ်ကစၢ်ခရံာ်အခံ, ပာ်တ့ၢ် အပၢ် ပာ်တ့ၢ်ဟံၣ်ဖိဃီဖိတၢ်ဖံးတၢ်မၤခဲလၢာ် ဒီးပိာ်ဝဲဒၣ် ဒီးဟ့ၣ်ဝဲ ဟ့ၣ်လီၤဝဲဒၣ်အသးလၢ တၢ်သးခုကစီၣ်တၢ်ဖံးတၢ်မၤအပူၤ ဒီးမၤ ပိာ်ကစၢ်ခရံာ်အခံလၢာ်လၢာ်ဆ့ဆ့န့ၣ် ပထံၣ်ဘၣ်ပဝဲန့ၣ်လီၤ. မုၢ်မဆါတနံၤညါအံၤ တမ့ၢ်လၢပတဲလၢပကဘၣ်ပာ်တ့ၢ်ကွံာ်ပဟံၣ်ပဃီ, တမ့ၢ်လၢပတဲလၢပတဘၣ်အဲၣ်ပမိၢ်ပပၢ် ပဒီပုၢ်ဝဲၢ်ပဖိပလံၤဒီး ပကဘၣ်ဟဲမၤဒၣ်ထဲကစၢ်ယွၤအတၢ်မၤတမ့ၢ်ဘၣ်. မ့ၢ်တခီ တၢ်ပာ် priority ပတၢ် ဦးစားပေး ပေါ့နော်, ဦးစားပေး န့ၣ် ကဘၣ်မ့ၢ်ဝဲဒၣ်လၢကစၢ်ယွၤအဂီၢ်လၢညါန့ၣ်လီၤ. မ့မ့ၢ်ဒ်န့ၣ်ဒီး တၢ်လၢလိၣ်ဒီးပှဲၤသ့ၣ်တဖၣ်အံၤန့ၣ် ပထံၣ်ဘၣ်လၢ ကစၢ်ယွၤ အဝဲဒၣ်ဒ်တၢ်အၢၣ်လီၤအီလီၤ အၢလီၤအိၣ်တ့ၢ်လံဝဲအသိးန့ၣ် ကမ့ၢ်ကစၢ်တဂၤလၢအမၤလၢပှဲၤက့ၤပတၢ်အိၣ်မူန့ၣ်လီၤ. အဃိသတးန့ၣ်ဒီး ဒ်ပကစၢ်ယ့ၣ်ၡူးခရံာ်အဝဲဒၣ် စံးဝဲဒၣ်အသိး ဖဲလံာ်မးသဲအဆၢဒိၣ် 16:24 န့ၣ်, တုၤနုၤတစု ယ့ၣ်ၡူးစံးဘၣ်အပျဲၢ်အဘီၣ်, ပှၤမ့ၢ်ပိာ်အသးလၢယခံတဂၤဂၤန့ၣ်, မ်အညိကွံာ်အသးဒၣ်ဝဲဒီးဟံးန့ၢ်အထူၣ်စုညါဒီးပိာ်ယခံန့ၣ်တက့ၢ်. လၢပတၢ်အိၣ်မူပူၤ ပမ့ၢ်ပာ်လီၤပသးလၢ ပကဟ့ၣ်လီၤပသးလၢကစၢ်အဂီၢ်လၢာ်လၢာ်ဆ့ဆ့လီၤန့ၣ်, အဝဲအံၤန့ၣ် ပကဘၣ်ဟ့ၣ်တၢ်လီၢ်တၢအလီၢ်လၢပတၢ်အိၣ်မူပူၤန့ၣ် ပကဘၣ်ဟ့ၣ်လီၤအလၢပကစၢ်အစုပူၤန့ၣ်လီၤ. ဒီးတမ့ၢ်ထဲလၢလံာ်စီဆှံဧိၤဘၣ်, မုၢ်မဆါတနံၤညါအံၤလၢပတၢ်အိၣ်ဖှိၣ်အပူၤဒၣ်လဲာ်န့ၣ် ပထံၣ်ဘၣ်ပသရၣ်သမါသ့ၣ်တဖၣ် အဝဲဒၣ်အတၢ်အိၣ်မူ ကဲထီၣ်မးတၢ်ကွၢ်လိအလီၢ်လၢပဂီၢ်န့ၣ်လီၤ. အဝဲသ့ၣ်တဖၣ်ဟ့ၣ်လီၤအသး တၢ်ဆၢကတီၢ်ဒ်လဲၣ်ဒ်လဲၣ် ဖးဖီမုၢ်ဧါ တကွၢ်မုၢ်ဧါန့ၣ် ပှၤမ့ၢ်ကိးအီၤန့ၣ် အဝဲသ့ၣ်မၤဝဲဒၣ်လဲၤဝဲဒၣ် ပထံၣ်ဘၣ်လၢဟ့ၣ်လီၤအသးလၢ ကစၢ်တၢ်ဖံးတၢ်မၤအပူၤန့ၣ်လီၤ. ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး အိၣ်တ့ၢ်လၢအလီၢ်ခံန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် ဆီၣ်ထွဲမၤစၢၤလၢတၢ်ထုကဖၣ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, ဒီးပထံၣ်ဘၣ်လၢကစၢ်ယွၤမၤတၢ်လၢအကျဲအကျိၤဒၣ်ဝဲ, ဒီးတၢ်ခဲလၢာ်လဲၤအသးလၢအဂ့ၢ်အဝီန့ၣ် ပထံၣ်ဘၣ်ပဝဲစ့ၢ်ကီးန့ၣ်လီၤ. အဃိသတးဒီး တၢ်ဂ့ၢ်ခံမံၤတမံၤအံၤန့ၣ် ပကဘၣ်ပာ်တ့ၢ်ကွံာ်တၢ်လၢကထုးဃၢပှၤ လၢပသုတဟ့ၣ်လီၤပသးလၢပကစၢ်ခရံာ်အဂီၢ်န့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤ, ခီၣ်ကါသၢခါတခါ, ဒီးအကတၢၢ်တခါန့ၣ် မ့ၢ်ဝဲဒၣ် တၢ်နာ်နံၤန့ၢ်အီၤဒီးတၢ်မူဒ်အတၢ်ဘၣ်သးန့ၣ်လီၤ. Trust wholeheartedly and live according to thy will န့ၣ်လီၤ. တုၤမ့ၢ်ပတဲလၢပဟ့ၣ်လီၤပသးလၢကစၢ်ယွၤအစုပူၤလံန့ၣ် ပမ့ၢ်တနာ်အီၤန့ၣ် ပကဟ့ၣ်လီၤပသးဒ်လဲၣ်. ပှၤလၢပတဲလၢပကဟ့ၣ်လီၤပသးလၢအဂီၢ်တဂၤန့ၣ် ပမ့ၢ်တနာ်နံၤဘၣ်အီၤန့ၣ် ပကဟ့ၣ်ဒ်လဲၣ်. အဒိပမ့ၢ်ကွၢ် ပှၤဒီတၢ်အဲၣ်တီခံဂၤန့ၣ် ကဆီဟံၣ်ဆီဃီလီၤန့ၣ် ကဆီဟံၣ်ဆီဃီလီၤအသးလီၤန့ၣ် တၢ်နာ်လၢတဂၤဒီးတဂၤအဖီခိၣ်မ့ၢ်တအိၣ်ဘၣ်ဒီး ကဟ့ၣ်လီၤအသးသမူလၢပှၤတဂၤအစုပူၤန့ၣ် ဟ့ၣ်လီၤဝဲဒၣ်ကသ့ဒ်လဲၣ်. ဒီးတၢ်အိၣ်မူလၢအအိၣ်မူအံၤစ့ၢ်ကီးန့ၣ် ကဘၣ်မူဝဲဒၣ်လၢပှၤလၢအအဲၣ်ဝဲဒၣ်လၢအဟံးန့ၢ်ဝဲဒၣ်တဂၤအဂီၢ် ယၤခီယၤခီန့ၣ်လီၤ. အဃိသတးန့ၣ်ဒီး တုၤမ့ၢ်ပတဲလၢပကဟ့ၣ်လီၤပသးလၢကစၢ်ယွၤအဂီၢ်လီၤန့ၣ်ဒီး တၢ်သၢခါတခါလၢပဘၣ်မၤဝဲ ပကဘၣ် တၢ်လၢအကြၢးအိၣ်ဒီးပှၤန့ၣ်မ့ၢ်ဝဲဒၣ် တၢ်နာ်နံၤန့ၢ်အီၤ ဒီးတၢ်မူဒ်အတၢ်ဘၣ်အသးန့ၣ်လီၤ. ပထံၣ်ဘၣ်လၢ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ခီတဘျီဘၣ်တဘျီ တၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ်ဒီးပှၤ လၢမ့ၢ်လၢပတနာ်နံၤတၢ်အဃိန့ၣ် တၢ်လီၤတူာ်လီၤကာ်လၢပအိၣ်န့ၣ် အိၣ်ဝဲဒၣ်န့ၣ် ပထံၣ်ဘၣ်န့ၣ်လီၤ. ဘၣ်ဆၣ်ဒီးပမ့ၢ်ပာ်လီၤပတၢ်တလၢတပှဲၤသ့ၣ်တဖၣ်, ပမ့ၢ်ပာ်လီၤပတၢ်နာ်လၢအတလၢတပှဲၤသ့ၣ်တဖၣ်လၢကစၢ်အစုပူၤ, ဒီးပမ့ၢ်နာ်နံၤန့ၢ်အီၤ လၢလၢပှဲၤပှဲၤန့ၣ်ဒီး အဝဲအံၤန့ၣ် ပအိၣ်မူဒ်အတၢ်ဘၣ်အသးန့ၣ် ကထီၣ်ဘးဝဲဒၣ်န့ၣ်လီၤ. တၢ်ဟ့ၣ်လီၤပသးလၢကစၢ်ယွၤအစုပူၤန့ၣ် မ့ၢ်ဒၣ်တၢ်ဒိးပၢဒိးဆှၢပသးလၢအီၤ, တၢ်နာ်နံၤန့ၢ်အီၤလၢလၢပှဲၤပှဲၤ, ဒီးတၢ်အိၣ်မူလၢအအိၣ်မူဒ်အဝဲဒၣ်အတၢ်ဘၣ်အသးန့ၣ်လီၤ. လံာ်ကတိၤဒိအဆၢဒိၣ် 3 အဆၢဖိ 5 တဲဝဲဒၣ်လၢ သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤန့ၣ်လီၤ. တုၤမ့ၢ်ပတဲလၢပနာ်န့ၣ် တမ့ၢ်လၢ ပကတဲလဲၣ် တၢ်နာ်ဖုၣ်ထံဖုၣ်ထီတမ့ၢ်ဘၣ်. အဒိဖိအိၣ်ဝဲဒၣ်တခါလၢ ပှၤတဂၤန့ၣ်ဒီး အဝဲဒၣ်ဃ့ဘါထုကဖၣ်တၢ်, အဝဲဖးဝဲဒၣ်လၢလံာ်စီဆှံပူၤ, နမ့ၢ်ထုကဖၣ်တၢ်န့ၣ်ဒီး ကစၢၢ်ဒၣ်လဲာ်န့ၣ် န ရွှေ့အီၤကန့ၢ်ဝဲနီၤ. ဒီးအဝဲထံၣ်ဝဲဒၣ်ကစၢၢ်တဖျၢၣ်လၢအမဲာ်ညါဒီး သးကဃ့ထုကဖၣ်တၢ်အီၤဒီး အဝဲထုကဖၣ်တၢ်ဒီး အိၣ်မီကိၣ်ဒီးအီလီၤကွံာ်အမဲာ်ခံ ထင်သာပဲ တဲဝဲဒၣ်, တဲဝဲဒၣ်လၢကစၢၢ်တဖျၢၣ်န့ၣ်အိၣ်ဒၣ်လၢအလီၢ်လီၢ်န့ၣ် အဝဲဃ့ဘါထုကဖၣ်တၢ်အီၤန့ၣ် အတၢ်နာ်အီၤန့ၣ် မးတမ့ၢ်အတီန့ၣ်, ဆိဒီးတၢ်လၢပအဲၣ်ဒိးတဲန့ၣ် တၢ်လၢပမ့ၢ်တဲလၢပနာ်ကစၢ်ယွၤလီၤ, ပနာ်နံၤန့ၢ်အီၤလီၤန့ၣ် အဝဲမ့ၢ်ဝဲဒၣ် တၢ်ဟ့ၣ်လီၤပသးလၢအစုပူၤလၢာ်လၢာ်ဆ့ဆ့, တၢ်ဒိးပၢပသးလၢအီၤလၢာ်လၢာ်ဆ့ဆ့, ဒီးတၢ်အိၣ်မူဒ်အဝဲဒၣ်နဲၣ်ပှၤအသိးန့ၣ်လီၤ. ပကထံၣ်ဘၣ်ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, အဝဲဒၣ်ဟ့ၣ်ဝဲဒၣ်တၢ်အဒိဖိ လၢလံာ်မးသဲအဆၢဒိၣ် 26 အဆၢဖိ 39 န့ၣ် ပဖးဘၣ်ဝဲလၢ တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, အဝဲဒၣ် ကျဲလၢအကဘၣ်ပိာ်ဝဲအပူၤအံၤန့ၣ် ဒ်အိၣ်ဒီးဟီၣ်ခိၣ်ဖိတဂၤအက့ၢ်အဂီၤ လၢလၢပှဲၤပှဲၤအသိးန့ၣ် ကအိၣ်ဒီး ဘၣ်သ့ၣ်သ့ၣ်ကအိၣ်ဒီးတၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးစ့ၢ်ကီးန့ၣ်လီၤ. ပထံၣ်ဘၣ်လၢအဝဲဒၣ်ထုကဖၣ်တၢ်, ဘၣ်ဆၣ်ဒီးလၢတၢ်ထုကဖၣ်အပူၤန့ၣ် ပထံၣ်ဘၣ်လၢ အတၢ်နာ်န့ၢ်အပၢ်လၢအမၢလၢအီၤတဂၤန့ၣ်အိၣ်ဝဲ, ဒ်န့ၣ်အသိး သးတမံၤလၢအတဲဝဲဒၣ်လၢကမၤဒ်ပၢ်အတၢ်ဘၣ်အသးစ့ၢ်ကီးန့ၣ် အိၣ်ဒီးအီၤ. အဃိဒီးပထံၣ်ဝဲဒၣ်လၢပကစၢ်ယ့ၣ်ၡူးခရံာ်အဝဲဒၣ်ဒိးထူၣ်စုညါ ဒီးကဲထီၣ်က့ၤ တၢ်အုၣ်က့ၤခီၣ်က့ၤအကျဲလၢပဝဲနၤယၤန့ၣ်လီၤ. အဃိသတးဒီး တုၤမ့ၢ်ပစံးလၢ ပကဟ့ၣ်လီၤပသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့လီၤ. ပကဟ့ၣ်လီၤပသးလၢပကစၢ်အဂီၢ်လၢာ်လၢာ်ဆ့ဆ့လီၤန့ၣ် အလီၢ်အိၣ်လၢပကအိၣ်ဒီးတၢ်နာ်န့ၢ်အီၤလၢလၢပှဲၤပှဲၤ လၢသူၣ်ဒီဖျၢၣ်သးဒီဖျၢၣ် ဒီးမူဒ်အတၢ်ဘၣ်အသး မၤဒ်အတၢ်ဘၣ်အသးန့ၣ်လီၤ. အဃိသတးန့ၣ်ဒီး ဒ်ဖိမုၣ်ကထါသးဝံၣ်ဖိ ပသးဝံၣ်တ့ၢ်တဲဝဲဒၣ်အသိးန့ၣ်လီၤ. တဲဝဲဒၣ်လၢပကနာ်အီၤ ဒီးအိၣ်လၢအပူၤကိးနံၤ, ပကဆီၣ်လီၤပသးလၢပကစၢ်အဂီၢ်ထံး, ပကစူးကွံာ်ဟီၣ်ခိၣ်အတၢ်မုၢ်လၢ်, ဒီးတူၢ်လိာ်ပကစၢ်ဒ်ပယွၤပကစၢ်အသိး, ဒီးပကကဲထီၣ်အတၢ်သပှၢ်, အတၢ်သပှၢ်သတးဒီး ဒ်ထါသးဝံၣ်ဖိအံၤန့ၣ် တဲသ့ၣ်နီၣ်ထီၣ်က့ၤပှၤအသိးန့ၣ်, မ်ပကမ့ၢ်သကိး ပှၤလၢအထံၣ်သ့ၣ်ညါလီၤက့ၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, တၢ်အိၣ်မူလၢအတလၢတပှဲၤသ့ၣ်တဖၣ်အံၤ ပကထံၣ်လီၤက့ၤပသး, ဒီးပကပာ်လီၤအီၤလၢကစၢ်အမဲာ်ညါ, ဒ်န့ၣ်အသိးဒီး ပကပျဲကွံာ်တၢ်လၢကထုးဃၢပှၤ, ဒ်သိးပသုတဟ့ၣ်လီၤပသးလၢကစၢ်ယွၤအစုပူၤ, ဒ်န့ၣ်အသိး ပကအိၣ်ဒီးတၢ်နာ်န့ၢ်အီၤလၢလၢပှဲၤပှဲၤဒီးမူဒ်မၤအတၢ်ဘၣ်အသးသတးန့ၣ်ဒီး ပကမ့ၢ်သကိး ပှၤလၢအတုၤထီၣ်ထီၣ်ဘးလၢ တၢ်အိၣ်မူလၢပကဟ့ၣ်လီၤပသးလၢကစၢ်စုပူၤလၢာ်လၢာ်ဆ့ဆ့န့ၣ် ကသ့ဝဲကထီၣ်ဘးဝဲဒၣ်န့ၣ်လီၤ. ဒီးဒ် Call to Worship ဖဲလံာ်ကလၤတံအဆၢဒိၣ် 2 အဆၢဖိ 20 န့ၣ် ပဖးဘၣ်အသိး ပဝဲသ့ၣ်တဖၣ်အံၤန့ၣ် ပဘၣ်တၢ်အဲၣ်ပှၤလၢပကစၢ်ယ့ၣ်ၡူးခရံာ်, ဒီးတုၤမ့ၢ်ပကစၢ်ယ့ၣ်ၡူးခရံာ်ဒိးသံအသးန့ၣ်ဒီး ပတၢ်ဒဲးဘးလၢပမၤအီၤသ့ၣ်တဖၣ်, ပနီၢ်လီၢ်လံၤလၢအိၣ်ဒီးပှၤသ့ၣ်တဖၣ်န့ၣ် ဘၣ်တၢ်ဒိးသံလၢထူၣ်စုညါအလိၤလၢခရံာ် ဒ်သိးသိးနီၢ် အခဲအံၤတၢ်လၢပမူအံၤန့ၣ် တမ့ၢ်ပမူဒၣ်ပကစၢ်လၢၤဘၣ်. အလီၢ်အိၣ်လၢပကသ့ၣ်ညါပကစၢ်အတၢ်အဲၣ်, အလီၢ်အိၣ်လၢပကတူၢ်လိာ် အဝဲဒၣ်အတၢ်အဲၣ်, ဒီးအလီၢ်အိၣ်လၢပကဟ့ၣ်လီၤက့ၤပသးလၢအဂီၢ်လၢာ်လၢာ်ဆ့ဆ့န့ၣ်လီၤ. တၢ်ဟ့ၣ်လီၤပသး, တၢ်ပာ်လီၤပစုကဝဲၤ လၢပကစၢ်အမဲာ်ညါအံၤန့ၣ် တမ့ၢ်နီၣ်တယာ်အဝါလၢပခီၣ်ရှုပသးဘၣ်. မ့မ့ၢ်တခီ မ့ၢ်တၢ်အပနီၣ်တခါလၢအကဆှၢပှၤဆူတၢ်မၤနၢၤ, မ့ၢ်ဝဲဒၣ်တၢ်ပနီၣ်တခါ လၢအကဟ့ၣ်ပှၤတၢ်အုၣ်က့ၤခီၣ်က့ၤ, ဒီးဟ့ၣ်ပှၤတၢ်မၤန့ၢ်မၤနၢၤလၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်ဒီး ပကစးထီၣ်ကါသကိးပခီၣ်ကါသၢကါအံၤ, ဒီးပကအိၣ်မူသကိးလၢ တၢ်အိၣ်မူလၢအဟ့ၣ်လီၤအသးလၢကစၢ်ယွၤအဂီၢ်, ဒီးပဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး ဒ်မူဒါလၢလီၤဘၣ်ပှၤ ဒီးတၤလၢ်ဖိလၢအိၣ်ဒီးပှၤအသိးန့ၣ် ပကဟ့ၣ်ဆၢက့ၤပကစၢ်, ဒီးပကမၤလၤမၤကပီၤဘၣ်အီၤလၢပတၢ်အိၣ်မူပူၤကိးဒံကိးနီၢ်ဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါဒီးထုကဖၣ်တၢ်လၢတဂၤဒီးတဂၤအဂီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စီၤပၤယိၤအလီၢ် တအိၣ်ဝဲဘၣ်, အိၣ်ယ့ၣ်ၡူးခရံာ်ကစၢ်, ဟံၣ်ဖိစုကဝဲၤဒီးပှၤ, မုၢ်ဘၣ်ဒံးစ့ ကတုၤအိၣ်ပှၤ ဟီၣ်ခိၣ်ကလံၤပူၤ မ့ၢ်ဟဲအုၣ်ဆူၣ်ဆူၣ်ဘၣ်ဆၣ်, ပၤယိၤအလီၢ် တအိၣ်ဝဲဘၣ်, အိၣ်ယ့ၣ်ၡူးခရံာ်ကစၢ်, ဟံၣ်ဖိစုကဝဲၤဒီးပှၤ,